ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဟါညါအံၤန့ၣ် ယဟံးန့ၢ်ဝဲဒၣ် ယိၤတၢ်ကစီၣ်တခါ လၢ PPTV online အဝဲမ့ၢ်ဝဲဒၣ် TV သန့တခါ ဒီးမ့ၢ်စ့ၢ်ကီးဝဲတၢ်ကစီၣ်သန့တခါနီၤ. အဝဲ တၢ်ကစီၣ်လၢတဟါညါအံၤန့ၣ် တဘၣ်ထွဲဘၣ်ဃးလိာ်သးဒီးထံလီၢ်ကီၢ်ပူၤတၢ်ကစီၣ်ဘၣ်. ဘၣ်ဆၣ်သနာ်က့ဒီး ဘၣ်ထွဲလိာ်သးဒီး Iran ဒီးအံၣ်စရ့လး အဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် အခိၣ်တီန့ၣ် PPTV online အဝဲကွဲးလီၤဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ อิสราเอลส่งเครื่องบินสังหารนายทหารอาวุโสอิหร่านในซีเรีย တဲဝဲဒၣ်လၢအံၣ်စရ့လးသူဝဲကဘီယူၤဒုးသုးန့ၣ် ခးလီၤဝဲဒၣ်ကျိဖးဒိၣ်ဒီးဘၣ်သံဝဲ Iran အသုးခိၣ်ဖးဒိၣ်တဂၤလၢ Syria အကီၢ်ပူၤန့ၣ်လီၤ. တၢ်သံတဘျီအံၤန့ၣ်ဒီး တမ့ၢ်လၢအံၣ်စရ့လးလဲၤခးလီၤဝဲဒၣ်လၢ Iran အကီၢ်ဘၣ်. ဘၣ်ဆၣ်သနာ်က့ လဲၤခးလီၤဝဲဒၣ်လၢ Syria အကီၢ် ဒီးဘၣ်ဝဲဒၣ် Iran အသုးခိၣ်ဖးဒိၣ်တဂၤအံၤ ဒီးသံဝဲဒၣ်လၢ Syria အကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခီန့ၣ်ဒီး ကွဲးလီၤဝဲဒၣ်ဖဲ တနံၤညါအံၤလီၤ. ဖဲ 26, 12, 2023 ဖဲဂီၤခီအနၣ်ရံၣ် 10 တီတီန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်လၢအခိၣ်တီဖီလာ်န့ၣ် တဲဝဲဒၣ်လၢ Iran အတၢ်ကစီၣ်သန့န့ၣ် အဝဲပာ်ဖျါထီၣ်ဝဲဒၣ် လၢအသုးခိၣ်ဖးဒိၣ်တဂၤ, ခီပညီန့ၣ် Iran အသုးခိၣ်ဖးဒိၣ်တဂၤ ဘၣ်တၢ်မၤသံကွံာ်အီၤလၢ Syria အကီၢ် အတၢ်သံတဘျီညါအံၤန့ၣ် တမ့ၢ်လၢပှၤလဲၤခးသံအီၤ လၢအကပၤတမ့ၢ်ဘၣ်, တမ့ၢ်တၢ်ဒုးတၢ်ယၤ ကဲထီၣ်နၤခးလိာ်သး ယၤခးလိာ်သးသံတမ့ၢ်ဘၣ်. အတၢ်သံတဘျီညါ တဲဝဲဒၣ်သံဝဲဒၣ်ဒီးအံၣ်စရ့လး အကျိဖးဒိၣ်ချံ လၢဘၣ်တၢ်လဲၤကၢလီၤလဲၤတ့ၢ်လီၤဝဲဒၣ်လၢ Syria အကီၢ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီအဖီလာ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်ကစီၣ်သန့လၢအပာ်ဖျါထီၣ်ဝဲဒၣ် လၢသုးခိၣ်ဖးဒိၣ်တဂၤအံၤအတၢ်သံန့ၣ် ကိးဝဲဒၣ် Tasnim, ဝံသးစူၤ Tasnim အတၢ်ကစီၣ်သန့ အဝဲပာ်ဖျါထီၣ်ဝဲဒၣ်ဒ်အံၤ, မ့ၢ်ဝဲဒၣ် Iran အတၢ်ကစီၣ်သန့ တဲဝဲဒၣ်ပှၤလၢအသံန့ၣ် မ့ၢ်ဝဲဒၣ်လၢ Sayed Reza Mousavi, Sayed Reza Mousavi အဝဲမ့ၢ်ဝဲဒၣ် Iran အသုးခိၣ် ပှၤဟ့ၣ်ကူၣ်တၢ်, ဝံသးစူၤ Iran အသုးမုၢ်ဒိၣ်ပှၤဟ့ၣ်ကူၣ်တၢ်, အဝဲမ့ၢ်ဝဲဒၣ်အလီၢ်အလၤဒ်န့ၣ်, ဒီးအတၢ်သံဝဲအံၤန့ၣ် တဲဝဲဒၣ်သံဝဲဒၣ်ဖဲလၢအံၣ်စရ့လး လဲၤတၢလီၤဝဲဒၣ်မ့ၣ်ပိၢ်လၢတၢ်လီၢ်တတီၤ ဖဲ Syria အကီၢ်န့ၣ်, တၢ်လီၢ်အဝဲန့ၣ် ကိးဝဲဒၣ်အမံၤလၢ Sayyidah Zainab အတၢ်လီၢ်ဖဲန့ၣ်န့ၣ်, ဒီးတၢ်လီၢ်အဝဲန့ၣ်ဒီး တဲဝဲအိၣ်တဘူးတယံၤလိာ်သးဒီး Damascus, Damascus, Syria အကီၢ်ဘၣ်. အဃိသတးန့ၣ် ခီဖျိလၢအဝဲဒၣ်သုးခိၣ် Mousavi တဂၤအံၤအတၢ်သံန့ၣ် Iran တဲဝဲဒၣ်လၢ အဝဲကမၤကၣ်ကဒါက့ၤဝဲအံၣ်စရ့လး လၢအသုးခိၣ်ဖးဒိၣ်တဂၤအံၤအတၢ်သံတဘျီညါအံၤန့ၣ်လီၤ. မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤဒီး ပှၤအဝဲကဝီၤထီၣ် အဝဲပှံထီၣ်တၢ်လံ. အဃိသတးဒီးန့ၣ် မၤတဘၣ်ဘၣ်, သံလံ ဒီးအဝဲဒၣ်ကူၣ်ထီၣ်က့ၤဝဲလၢကမၤကၣ်ကဒါက့ၤဝဲဒၣ်တၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်အံၤ, Mousavi ပှၤလၢအသံတဂၤန့ၣ် မ့ၢ်ဝဲဒၣ် သုးခိၣ်ဖးဒိၣ်တဂၤ လၢ Iran အသုးမုၢ်ဒိၣ်အကျါ, ဒီးပှၤဝဲအံၤ အမူအဒါလီၤဘၣ်ဝဲဒၣ်လၢ Syria အကီၢ်နၤဧၢ. ဒီးမူဒါမ့ၢ်လီၤဘၣ်လၢ Syria အကီၢ်န့ၣ် ဒုးခီပညီအိၣ်လၢ Syria ကီၢ်လီၤ. ဒီးသံဝဲဒၣ်န့ၣ်မၤဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲ Mousavi တဂၤအံၤ အဝဲဒၣ် အမူအဒါလၢဘၣ်တၢ်ဟ့ၣ်အီၤန့ၣ် မ့ၢ်ဝဲဒၣ် ပှၤကဲဝဲဒၣ်ခၢၣ်စး လၢ Iran ဒီး Syria အကီၢ် ကီၢ်ခံဘ့ၣ်အတၢ်ရ့လိာ်မုာ်လိာ်သး ကဂ့ၤထီၣ်အဂီၢ်န့ၣ်လီၤ. ဒီးတဲဝဲဒၣ် Mousavi တဂၤအံၤန့ၣ် မ့ၢ်စ့ၢ်ကီး ပှၤတဂၤလၢအဝဲဒၣ် သ့ၣ်ခီၣ်သ့ၣ်ညါလိာ်သး ဘူးဘူးတံၢ်တံၢ်လိာ်သးဒီးသုးခိၣ်လၢအပူၤကွံာ်လၢညါအသံတဂၤ ကိးဝဲဒၣ်အမံၤလၢ Qasem Soleimani တၢ်တဂၤန့ၣ် အဝဲမ့ၢ်ဝဲဒၣ် Quds အသုးမုၢ်ဒိၣ်အခိၣ်လၢ Iran အကီၢ် အဃိသတးဒီးန့ၣ် တဲဝဲဒၣ် Mousavi တဂၤ ဒီး Qasem Soleimani တဂၤန့ၣ် မ့ၢ်ဝဲဒၣ်ပှၤဒီသငဲၤကံ သ့ၣ်ခီၣ်သ့ၣ်ညါလီၤအသးန့ၣ်လီၤ. အဃိန့ၣ်ဒီးပှၤခံဂၤအံၤဒုးမ့ၢ်တဲလိၤလိၤ သံလံ, သံခံဂၤလၢာ်လံ တအိၣ်မူလၢၤဘၣ်. ဒီးယနာ်လၢအသူဝဲခံဂၤကက့ၤထံၣ်လီၤကဒါက့ၤအသး လၢန့ၣ်တကပၤလံန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် မ့မ့ၢ်လၢ Soleimani န့ၣ် အဝဲသံန့ၣ် သံဝဲဒၣ်လၢ Baghdad လၢ Iraq အကီၢ်ပူၤ ဖဲလါ January ထီၣ် 3 သီ 2020 ဖဲန့ၣ်အခါန့ၣ် အဝဲဒၣ်အမဲရကၤ တကဲလီၤဝဲဒၣ်ဒီးကျိဖးဒိၣ်ယံၤလီၤ. လဲၤလီၤတဲာ်ဘၣ်ဝဲဒၣ် Soleimani န့ၣ် သံဝဲဒၣ်တိကလး အစုအခီၣ်ဖျီၣ်က့ၤပူၤကွံာ်ပူၤကျီ ပှၤတသ့ၣ်ညါကၠိၣ်လၢၤဘၣ် အဆၢကတီၢ်ဖဲန့ၣ်အခါန့ၣ် ပှၤထံၣ်က့ၤဝဲဒၣ်အစုတကုာ် ဒီးသိးဝဲဒၣ်ဒီးမသံးတဘိ အဃိသတးဒီးန့ၣ် ပှၤသ့ၣ်ညါက့ၤဝဲဒၣ်လၢ မ့ၢ်ဝဲဒၣ် Soleimani အကၠိၣ်န့ၣ်လီၤ. အဃိသတးဒီးန့ၣ် ပကတဲတ့ၢ်မးလၢ ပှၤတသ့ၣ်ညါအီၤလၢၤဘၣ် တၢ်အက့အခီဖျိလၢကၠီ ဘၣ်ဆၣ်သနာ်က့ ပှၤသ့ၣ်ညါက့ၤလၢအကဲ Soleimani န့ၣ် ခီဖျိလၢအဝဲသိးမသံးတဘိန့ၣ်လီၤ. အဃိသတးဒီး မ့မ့ၢ်လၢ Soleimani န့ၣ် အမဲရကၤမၤသံကွံာ်အီၤလၢ Baghdad Iraq အကီၢ် မ့မ့ၢ်လၢ Mousavi ဖဲမုၢ်ကၢၤတဂၤန့ၣ် သံဝဲဒၣ်လၢ Syria အကီၢ် ကဲတၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် ဘၣ်ထွဲဘၣ်ဃးလိာ်သးဒီး Mousavi အတၢ်သံတဘျီညါအံၤန့ၣ် IDF အံၣ်စရ့လး သုးန့ၣ် အဝဲဒၣ်တဟဲထီၣ်ပာ်ဖျါ တဟဲထီၣ် confirm ဝဲဒၣ် ဒီးတဟဲထီၣ်တဲစ့ၢ်ကီးဝဲဒၣ်လၢ မ့ၢ်သးတၢ်ဖံးတၢ်မၤလီၤ. တတဲတၢ်နီတမံၤဒံးဘၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတတဲဝဲဒၣ်နီတမံၤဒံးဘၣ်အဃိသတးန့ၣ် ဘၣ်ဆၣ်သနာ်က့ဒီး မ့ၢ်တတဲဝဲဒၣ်ဘၣ် ဘၣ်ဆၣ်သနာ်က့ ဘၣ်တၢ်သ့ၣ်ညါဝဲဒၣ်လၢ မ့ၢ်ဝဲအံၣ်စရ့လး အတၢ်မၤသံအီၤန့ၣ်လီၤ. တမံၤဂ့ၤတလါဂ့ၤ တဲဝဲဒၣ် ပထံၣ်ဘၣ်လၢအပူၤကွံာ်တဘျုးနံၣ်တၢ်ကစီၣ်ကွဲးဝဲဒၣ် အပူၤကွံာ်တဘျုးနံၣ်ဒီး အံၣ်စရ့လး လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢ Syria အကီၢ်အဘျီအါမး ဒီးဖဲအပူၤကွံာ် လါ October 7 သီ ဖဲအဝဲ Hamas နုာ်လီၤခးဝဲဒၣ်အံၣ်စရ့လးန့ၣ် ဖဲန့ၣ်အဆၢကတီၢ်သနာ်က့ ပှၤလၢအဆီၣ်ထွဲဝဲဒၣ် Hamas သ့ၣ်တဖၣ်လၢအိၣ်ဝဲဒၣ်လၢ Syria အကီၢ်န့ၣ် ပကတဲတ့ၢ်မးလၢအသူဝဲဟူးဂဲၤသဃဲၤဝဲဒၣ်ဒီး Hamas, Hamas ဒီးခးလီၤအံၣ်စရ့လး အဝဲအိၣ်လၢ Syria ကွၢ်နာ်က့ခးလီၤအံၣ်စရ့လးက့လီၤ. အဃိသတးဒီးန့ၣ် ခီဖျိလၢအသူဝဲသ့ၣ်တဖၣ် စးထီၣ်ဟူးဂဲၤထီဒါဝဲဒၣ်အံၣ်စရ့လးန့ၣ် အံၣ်စရ့လးသနာ်က့ လဲၤတ့ၢ်လီၤဝဲဒၣ်မ့ၣ်ပိၢ်အဘျီအါမးလၢ Syria အကီၢ်ပူၤစ့ၢ်ကီးန့ၣ်လီၤ. အတၢ်တိာ်ပာ်န့ၣ်ဒီး ဒ်သိးဒီးကမၤသံဝဲဒၣ်ပှၤလၢအထီဒါအီၤအံၣ်စရ့လးမ့ၢ်နီၤ, အံၣ်စရ့လးအတၢ်တိာ်ပာ်န့ၣ် ဒ်သိးဒီးကမၤသံပှၤလၢအထီဒါအီၤ, ဒီးပှၤလၢအထီဒါအီၤသ့ၣ်တဖၣ်အံၤ လၢအဘၣ်တၢ်ဆီၣ်ထွဲအီၤလၢ Iran အပဒိၣ်န့ၣ်လီၤ. မ့မ့ၢ်တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဒုးတၢ်ယၤ တၢ်အိၣ်သးလၢအံၣ်စရ့လးအကီၢ်လၢ Gaza ခါခါအံၤန့ၣ် အံၣ်စရ့လး ခးလီၤဒံးဒၣ်တၢ်ကျိဖးဒိၣ်ဂီၢ်မုၢ်ဂီၢ်ပၤလီၤ တဲဝဲ, ဖဲ 24 သီမုၢ်နၤခီ Christmas Eve တုၤဝဲဒၣ်လၢ Christmas Day 25 သီမုၢ်ဂီၤခီန့ၣ် တဲဝဲဒၣ်န့ၣ် မၤဘၣ်ဝဲသ့ဧါ. တၢ်တနၤန့ၣ် ပမ့ၢ်တဲလၢကီၢ်မုၢ်နုာ်န့ၣ်ဒုး ပှၤအိၣ်ခိးဆိးသီလီၤခရံာ်အိၣ်ဖျဲၣ် ပှဲၤဒီးတၢ်သူၣ်ဖှံသးညီ ဘၣ်ဆၣ်သနာ်က့ မ့မ့ၢ်လၢ Gaza န့ၣ်ဒုး မံဘၣ်တချုးဂဲၤဘၣ်တချုးဘၣ်တဲဝဲ, အံၣ်စရ့လးလဲၤတလ့လီၤန့ၢ်အီၤခရံာ်အိၣ်ဖျဲၣ်တၢ်ဟ့ၣ်န့ၣ် ဖဲန့ၣ်န့ၣ် အဖျၢၣ်ပှဲၤဆံးအါလၢသ့ၣ်ညါဘၣ်. ဘၣ်ဆၣ်သနာ်က့ တၢ်ကစီၣ်ပာ်ဖျါဝဲတဲဝဲဒၣ်လၢပှၤက့ၤဘီက့ၤမုၢ်ဝဲဒၣ် တစှၤန့ၢ်ဒံးအဂၤ 100 ဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ် အဝဲအံၤန့ၣ် မ့ၢ်တၢ်သံဝဲဒၣ်အအါကတၢၢ် စးထီၣ်လၢတၢ်ဒုးစးထီၣ်ဝဲဒၣ်တနံၤန့ၣ်လီၤ. အခီပညီန့ၣ်ဒီးလၢအပူၤကွံာ်န့ၣ်ဒုး တနံၤအတီၢ်ပူၤန့ၣ် ပှၤသံဒုးပှၤသံ, ဘၣ်ဆၣ်သနာ်က့ဒီး တတုၤလၢ 100 ဒ်အံၤနီတဘျီဘၣ်. အဃိသတးဒီးန့ၣ် တဲဝဲဒၣ် မ့မ့ၢ်ဖဲ 24 သီမုၢ်နၤခီတုၤလၢ 25 သီဂီၤခီန့ၣ်ဒုး ပှၤသ့ၣ်တဖၣ်န့ၣ် သံဝဲဒၣ်လၢအံၣ်စရ့လးအတၢ်တၢၢ်လီၤမ့ၣ်ပိၢ်န့ၣ် တစှၤန့ၢ်ဒံးအဂၤ 100 ဘၣ်န့ၣ်လီၤ. ဝံၤဘျီန့ၣ် ဖဲ 25 သီမဟါတနံၤ Benjamin Netanyahu အံၣ်စရ့လးအကီၢ်ခိၣ် အဝဲဒၣ်နုာ်လီၤဝဲဒၣ်လၢတၢ်လီၢ်လၢအသူဝဲအသုးသ့ၣ်တဖၣ်ဟူးဂဲၤတၢ်အလီၢ် လၢ Gaza ဝံၤဘျီန့ၣ် အဝဲစံးဝဲဒၣ်လၢကမၤကဖီထီၣ် ကကၠီၣ်ကဖီထီၣ် ကမၤထီထီၣ်ဝဲဒၣ် အသူဝဲသ့ၣ်တဖၣ်အတၢ်ဟူးတၢ်ဂဲၤဒ်အံၤ ဒ်သိးဒီး ကခွဲးသိၣ်ခွဲးပျီကွံာ်ဝဲဒၣ် Hamas သ့ၣ်တဖၣ်န့ၣ် ဒ်သိးဒီးကမၤလ့ၤတုၤလ့ၤတီၤကွံာ်ဝဲဒၣ်ခဲလၢာ်ခဲဆ့ ဒီးစံးကဒီးဝဲဒၣ်လၢတဲဝဲဒၣ် သးကဒုးတၢ်ဒီးပှၤသ့ၣ်တဖၣ်အံၤ တုၤလၢ အံၣ်စရ့လးအတၢ်မုၢ်လၢ် လၢထီၣ်ပှဲၤထီၣ်တစုန့ၣ်လီၤ. မ့ၢ်ဝံၤဘျီန့ၣ် စံးကဒီးဝဲဒၣ်လၢ ဒီးကမၤစၢၤစ့ၢ်ကီးဝဲဒၣ် ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်န့ၣ် တုၤအန့ၢ်က့ၤတၢ်သဘျ့ခဲလၢာ်တစုစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, အဝဲအံၤန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်အသးလံ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကီၢ်ချၢအတၢ်ကစီၣ်န့ၣ် အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ စံးဝဲဒၣ်လၢ Egypt အပဒိၣ်လၢအဝဲမ့ၢ်ဝဲဒၣ်ပှၤခၢၣ်စးလၢလဲၤဝဲဒၣ်လၢအံၣ်စရ့လး ဒီး Hamas ခံဖုအံၤ ဒ်သိးဒီးတၢ်ပတုာ်တၢ်ခး ဒ်သိးဒီး အဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်ကနုာ်လီၤလၢ Gaza အဂီၢ်န့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, Egypt အပဒိၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် Hamas အသုး ဒီးကိးဝဲဒၣ် Jihad Palestine ပှၤစီဆှံ Palestine အသုးသ့ၣ်တဖၣ်အံၤန့ၣ် အဝဲသမၢဝဲဒၣ် Egypt အတၢ်ဟ့ၣ်ကူၣ်သ့ၣ်တဖၣ်, ဘၣ်မနုၤအဃိသတးလဲၣ်န့ၣ် Egypt န့ၣ် ဒ်အဝဲမ့ၢ်ပှၤခၢၣ်စးအသိးန့ၣ်ဒီး ပကတဲတ့ၢ်မးလၢဂုာ်ကျဲးစၢး ကျဲးဃူကျဲးဖိးဝဲဒၣ် ဒ်သိးဒီးခံခီခံကပၤလၢာ်န့ၣ် တၢ်ဒုးတၢ်ယၤသုတအိၣ်တဂ့ၤ, ဒီး Egypt န့ၣ် အဝဲဒၣ် တဲဘၣ် Hamas န့ၣ်ဒ်အံၤ, တၢ်ဂ့ၢ်တၢ်ကျိၤလၢ Hamas တူၢ်လိာ်ဝဲဒၣ်တန့ၢ်ဘၣ်န့ၣ် Egypt တဲဝဲဒၣ်ဒ်အံၤ ယိၤတဲဝဲ ต้องการให้กลุ่มฮามาสสละอำนาจในการปกครองในฉนวนกาซา เพื่อแลกกับการหยุดยิงถาวร တၢ်တခါအံၤ Hamas တူၢ်ဝဲဒၣ်တန့ၢ်ဘၣ်. Hamas အဝံသးစူၤ Egypt န့ၣ် အဝဲဃ့ထီၣ်ဝဲဒၣ် Hamas ဒ်အံၤ တဲဝဲဒၣ် ဒံၣ်ဖိဧၢ, မၤကါအံၤကၠီကတဲနၤ ပာ်တ့ၢ်ကွံာ် သုတၢ်ပၢတၢ်ပြး သုတၢ်လီၢ်တၢ်လၤ သုတၢ်ပၢထံအီၣ်ကီၢ်လၢ Gaza ပူၤန့ၣ် ပာ်တ့ၢ်ကွံာ်အီၤခဲလၢာ်ခဲဆ့, မၤလၢာ်တဂ့ၤအီၣ်လၢာ်တဂ့ၤ, ဒ်သိးဒီး တဲဝဲဒၣ်တၢ်ဒုးတၢ်ယၤသုတကဲထီၣ်လၢ Gaza အပူၤလၢာ်တဂ့ၤအဂီၢ်န့ၣ်လီၤ. ပှၤ Hamas ကနၣ်ဝဲ ပအိၣ်ဒီးပတၢ်စိတၢ်ကမီၤ ပအိၣ်ဒီးပသုးမုၢ်သံၣ်ဘိ ပအိၣ်ဒီးပကျိပဝၢ်အိၣ်နမၢ ပဟးထီၣ်ကွံာ်လၢပလီၢ်ပလၤဒ်အံၤ ကဲထီၣ်က့ၤပှၤယၤသးဖိဒုး ပမၤတကဲဘၣ်. အလၤ အဃိသတးဒီးန့ၣ် တူၢ်လိာ်ဝဲဒၣ်တန့ၢ်ဘၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ လၢအကတၢၢ်ဒ်အံၤ တဲဝဲဒၣ်လၢ အလိၤလီၤဝဲဒၣ်အသးဒီး Yahya Sinwar အဝဲကဲဝဲဒၣ် Hamas အသုးခိၣ် ပှၤသုးကျဲၤတၢ်ဖးဒိၣ်တဂၤ အဝဲစံးဝဲဒၣ်လၢတၢ်ဟ့ၣ်လီၤသးတအိၣ်ဘၣ်. အခီပညီန့ၣ် ပတဟ့ၣ်လီၤပသးလၢအံၣ်စရ့လးအစုပူၤဘၣ်, ပတခီၣ်ဆူပသးဘၣ်, ပတပာ်တ့ၢ်ကွံာ် ပမူပဒါပလီၢ်ပလၤ ဒ်ပမ့ၢ်ပဒိၣ်လၢအပၢ Gaza အံၤဘၣ်. တၢ်လၢ Hamas န့ၣ် တမ့ၢ်ပှၤစိာ်တၢ်စုကဝဲၤယိယိဘၣ်နီၤ, အဝဲဒၣ်ကဲစ့ၢ်ကီးဝဲဒၣ်ပဒိၣ်လၢအပၢဝဲဒၣ် Gaza စ့ၢ်ကီး. အဃိသတးဒီးန့ၣ် Yahya Sinwar တဲဝဲဒၣ်လၢ no ပတဟ့ၣ်လီၤပသးဘၣ်, ပတပာ်လီၤတၢ်စုကဝဲၤဘၣ်. အဃိသတးဒီးန့ၣ် တဲဝဲဒၣ် မ့မ့ၢ်ဒ်သိးဒီး Egypt အတၢ်ဟ့ၣ်ကူၣ်တခါန့ၣ်ဒုး လ့ၤတက့ၢ် ကဲထီၣ်အသးတသ့ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ် ပအီၣ်ဘၣ်လီၤ လၢအသုဝဲသ့ၣ်တဖၣ်န့ၣ် အဲၣ်ဒိးပၢဒံး Gaza ဒ်သိးဒီးအသုဝဲသ့ၣ်တဖၣ်န့ၣ် ကဒိၣ်စိ, ဒ်သိးဒီးအသုဝဲသ့ၣ်တဖၣ်န့ၣ် ကန့ၢ်တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢခီဖျိလၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ Gaza ဒီးအံၣ်စရ့လးန့ၣ် ပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ် ဃ့ဝဲဒၣ်တၢ်ဖံးစၢၤမၤစၢၤန့ၣ် စ့သ့ၣ်တဖၣ်န့ၣ် လီၤလူလီၤဘျၢၣ်ဃီၤမးလၢ အဝဲဒၣ် Gaza အတၢ်ပၢပူၤ ဒီးပှၤတနီၤတဲဝဲဒၣ်စ့လၢအလီၤလူလီၤဘျၢၣ်သ့ၣ်တဖၣ်န့ၣ် လဲၤဖဲလဲၣ်, လဲၤဝဲဒၣ်လၢ Yahya Sinwar, လဲၤဝဲဒၣ်လၢ Hamas အခိၣ်အနၢ်လၢလဲၤအီၣ်မုာ်အီၣ်ပျီၣ်ဝဲဒၣ်တၢ်လၢအဝဲ Qatar အကီၢ်ပူၤသ့ၣ်တဖၣ်န့ၣ်လီၤ. တဲဝဲဒၣ်န့ၣ်န့ၣ် ပှၤသ့ၣ်တဖၣ်န့ၣ် စ့အိၣ်အကကွဲၢ်လၢအကထိ လၢအမဲရကၤစ့န့ၣ် အဃိသတးဒီးန့ၣ် ကျိၣ်စ့လၢပှၤဆီၣ်ထွဲမၤစၢၤ ပှၤ Palestine လၢအိၣ်လၢ Gaza ပူၤသ့ၣ်တဖၣ်န့ၣ် တလဲၤနုာ်လၢတၢ်မၤစၢၤအကျိၤအကျဲဘၣ်. ဘၣ်ဆၣ်နာ်က့ဒီး ကဲဝဲဒၣ်စ့လၢလဲၤထီၣ်ဒိၣ်ထီၣ်ဝဲဒၣ် Hamas အခိၣ်အနၢ်သ့ၣ်တဖၣ် ဒ်သိးဒီးကအီၣ်ဘၣ်ဝဲဒၣ်ဝံၣ်ဝံၣ် မံဘၣ်ဝဲဒၣ်မုာ်မုာ် လၢအဟံၣ်လီၤဘီလီၤမုၢ် လၢအကါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤ တဟါညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.